ဟါလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါယဟံးန့ၢ်တၢ်ကစီၣ်တထီဘၣ်တခါ လၢ Trans Border News နီၤ, ကွဲးလီၤဝဲဒၣ်တၢ်ကစီၣ်တခါန့ၣ် ဖဲတနံၤညါအံၤလီၤနီၤ, ဖဲ 9/5/2022 အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ တဲဝဲဒၣ်လၢ ทัพกะเรนนี รุกเดือด ทหารพม่า ซุ่มโจมตีตัดมะดอ สูญเสียกำลังพล 25 นาย နီၤ, တဲဝဲဒၣ်လၢကရံၣ်နံၤအသုးမုၢ်ဒိၣ်သ့ၣ်တဖၣ်န့ၣ် ခးလီၤဝဲဒၣ်အသးဒီးပယီၤသုး နီၤ, ခိးခးဝဲဒၣ်အဃိသတးဒီးန့ၣ် နီၤ, ตัดมะดอ အခီပညီပယီၤသုးန့ၣ် နီၤ, သံဝဲဒၣ်ခဲလၢာ်န့ၣ် 25 ဂၤန့ၣ်လီၤ. အဝဲန့ၣ်တပၣ်ဃုာ်ဒီးတၢ်ဘၣ်ဒိဘၣ်ထံးဘၣ်နီၤ. အဃိန့ၣ်ဒီး တၢ်လၢအဲၣ်ဒိးတဲခီန့ၣ်လၢ အဝဲကရံၣ်နံၤတကပၤသနာ်က့ နီၤ, အသုဝဲအတၢ်ဒုးတၢ်ယၤန့ၣ် တပတုာ်အသးဒံးဘၣ်နီၤ. အဃိသတးန့ၣ် တလီၤဆီဒီးလၢပဝဲဒၣ်ကညီတကပၤစ့ၢ်ကီးဘၣ်. အဃိန့ၣ် တၢ်ကစီၣ်န့ၣ် ဟးထီၣ်ဝဲဒၣ် ထီဘိစ့ၢ်ကီးလီၤနီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ တဲဝဲဒၣ်ဖဲ တနံၤညါအံၤနီၤ, ဖဲ 9/5/2022 န့ၣ် အဝဲဒၣ်ပယီၤအတၢ်ကစီၣ်တခါကိးဝဲဒၣ်လၢ Myanmar Now အဝဲပာ်ဖျါထီၣ်ဝဲဒၣ်လၢကရံၣ်နံၤအသုးကိးဝဲဒၣ်လၢ KNDF နီၤ, တၢ်ကွဲးအလၢပှဲၤ Karenni Nationality Defense Force နီၤ, အဝဲဒၣ်ပာ်ဖှိၣ်ထီၣ်အသးဒီး KA, KA န့ၣ် အခီပညီ Karenni Army နီၤ, ခံဖုန့ၣ် KA ဒီး KNDF ခံဖုန့ၣ် အဝဲ Myanmar Now ပာ်ဖျါထီၣ်ဝဲဒၣ်လၢအသုဝဲခံဖုန့ၣ် နီၤ, အိၣ်ခိးခးဝဲဒၣ်ပယီၤသုးနီၤ, လၢဝ့ၢ်န့ၣ်ကိးဝဲဒၣ်လၢ ဖရူစိၤ လၢကရံၣ်နံၤအကီၢ်တကပၤ, ဒီးတၢ်အိၣ်ခိးခးတဘျီညါအံၤန့ၣ် တဲဝဲဒၣ် နီၤ, ပယီၤသုးန့ၣ် နီၤ, စူးကွံာ်ဝဲဒၣ်အဒဲဟီၣ်ခိၣ်ခဲလၢာ်န့ၣ် 25 ဂၤ နီၤ, ဝံၤဘျီန့ၣ်ဒီး လၢကရံၣ်နံၤသုးတကပၤခီန့ၣ်ဒီး မၤဟးဂီၤဝဲဒၣ် ပယီၤသုးအကါ အသိလ့ၣ်ခဲလၢာ်န့ၣ် လွံၢ်ခိၣ် နီၤ, ဝံၤဘျီန့ၣ်ဒီး န့ၢ်ဃုာ်စ့ၢ်ကီးဝဲဒၣ်ဒီးတၢ်စုကဝဲၤသ့ၣ်တဖၣ်တနီၤန့ၣ်လီၤ. တကးဒံးဘၣ် နီၤ, ပယီၤသုး ဘၣ်တၢ်ဖီၣ်သမူအီၤချုးဝဲဒၣ်ခံဂၤ လၢတၢ်အိၣ်ခိးခးတဘျီညါအံၤစ့ၢ်ကီးန့ၣ်လီၤ. နီၤ, ဝံၤဘျီန့ၣ်ဒီး လၢ video ပူၤဘၣ်တၢ်ရၤလီၤဝဲဒၣ်စ့ၢ်ကီးနီၤ, ဘၣ်ဃးဒီးတၢ်ဒုးတဘျီညါအံၤ, ဒီးပယီၤသုးန့ၣ်ဒီး တဲဝဲဒၣ်မ့ၢ်ဝဲသုးအနီၣ်ဂံၢ်န့ၣ် 66 နီၤ, ဒီးတဲဝဲဒၣ်ပယီၤသုးတဖုအံၤလီၤ. နီၤ, မ့ၢ်ဝဲဒၣ် ပယီၤသုးတဖုလၢအမၤသံမၤဝီဝဲဒၣ် ပှၤသဝီဖိ နီၤ, ယိၤကွဲးဝဲဒၣ်ဒ်အံၤ ส่วนมีส่วนเกี่ยวข้องในการสังหาร โดยเฉพาะเป้าหมายที่เป็นพลเรือน နီၤ, ပယီၤသုးနီၣ်ဂံၢ် 66 န့ၣ် မၤသံပှၤသဝီဖိန့ၣ် ခီဖျိလၢအသုဝဲသ့ၣ်တဖၣ်န့ၣ် အတၢ်တိာ်ပာ် တိာ်ပာ်ဝဲဒၣ်လၢကမၤသံပှၤသဝီဖိလိၤလိၤတမျိုးန့ၣ်လီၤ. ပှၤအၢသံပှၤသီသံဒံးသံ 25 ဂၤန့ၣ် စှၤဒံးနီၤ, တလီၤဆီလိာ်သးဒီးပယီၤဟဲခးလီၤတၢ်လၢပ အဝဲဒၣ်ကညီကီၢ်တကပၤစ့ၢ်ကီးဘၣ်နီၤ, ခးလီၤတၢ်လၢပှၤဒူပူၤပှၤသဝီပူၤထူၣ်ထူၣ်ဒီးတခီညါအံၤ နီၤ, အဃိသတးဒီးန့ၣ် အသူၣ်အသးလၢ အဝဲဒၣ်ပကတဲတ့ၢ်မး နီၤဖးတၢ်ဂ့ၤဒီးတၢ်အၢန့ၣ် တအိၣ်လၢၤဘၣ်နီၤ, ပှၤသ့ၣ်တဖၣ်န့ၣ် လီၤသးကညီၤဒိၣ်မး. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ နီၤ, တဲဝဲဒၣ်လၢတၢ်ခးလီၤသးတဘျီညါအံၤန့ၣ်ဒီး ကဲထီၣ်ဝဲဒၣ်တၢ်လီၢ်န့ၣ်လၢဝ့ၢ်ကိးဝဲဒၣ်လၢဘီလါခံအဝ့ၢ် နီၤ, မ့ၢ်ဝဲဒၣ်တၢ်လီၢ်တတီၤနီၤ လၢကရံၣ်နံၤအတၢ်ပၢစ့ၢ်ကီး နီၤ, ဝံၤဘျီန့ၣ်ဒီး ယိၤကွဲးဝဲဒၣ်လၢ มีรถของทหารพม่าถูกทำลายเสียหายเช่นเดียวกัน အဝံသးစူၤတၢ်လီၢ်လၢအဂၤတတီၤ ဖဲမုၢ်ကီၢ်န့ၣ် တတီၤလံနီၤ, အဝဲခံတီၤတတီၤနီၤ လၢဝ့ၢ်န့ၣ်ကိးဝဲဒၣ်လၢဘီလါခံ, ဒီးတၢ်တဘျီညါအံၤန့ၣ် တဲဝဲဒၣ်ပယီၤသုးအကါသနာ်က့ နီၤ ဘၣ်တၢ်ခးဟးဂီၤကွံာ်အဝဲသ့ၣ်တဖၣ်အကါအိၣ်ဝဲဒၣ်စ့ၢ်ကီးန့ၣ်လီၤ. နီၤ, ဒီးတဲဝဲဒၣ်မ့ၢ်ဘၣ်ကွၢ်ကဒါက့ၤလၢလါ September လၢမဟိတနံၣ်န့ၣ် နီၤ, ကရံၣ်နံၤအသုးနီၤ ခိးခးဝဲဒၣ်ပယီၤသုးလၢတၢ်လီၢ်တတီၤအံၤန့ၣ် နီၤ, လၢဝ့ၢ်ဘီလါခံန့ၣ် သံဝဲဒၣ်အဂၤ 30 ညါ, ဒီးတၢ်တဘျီန့ၣ် တဲဝဲဒၣ်ပယီၤသုးန့ၣ်သံ 30 ဘၣ်ဒိဝဲဒၣ်အဂၤ 20 စ့ၢ်ကီး နီၤ. အဃိသတးန့ၣ် တၢ်တဘျီန့ၣ် တဲဝဲဒၣ် တၢ်တဘျီန့ၣ် ပယီၤသုးန့ၣ်ဒီး အဝဲဟဲဝဲနုာ်ဝဲဒၣ်လၢကရံၣ်နံၤအတၢ်ပၢန့ၣ် နီၤ, ဟဲနီၣ်ဝဲဒၣ်ဒီးကါန့ၣ် အဘ့ၣ် 90 ညါ, ပှၤတိာ်ပာ်လၢကဟဲမၤတၢ်ဖးဒိၣ်ဖးထီလီၤ, ဆိကမိၣ်သးကါဘ့ၣ် 90 ညါန့ၣ် နီၤ, တမ့ၢ်လၢတိာ်ပာ်တၢ်ဂ့ၤတၢ်ဝါဘၣ်နီၤ, ဟဲတိာ်ပာ်တၢ်အၢတၢ်သီလီၤ. နီၤ, အဃိသတးဒီးန့ၣ် ခဲခါအံၤန့ၣ် တဲဝဲဒၣ်ပယီၤသုးန့ၣ်ဒီး အဝဲသူဝဲဒၣ်တၢ်ဟးထီၣ်ဟးလီၤန့ၣ်လၢ အဖုတဒိၣ်ဘၣ်နီၤ, အခီပညီန့ၣ် ဟးစဲးပြံးက့ၤဝဲဒၣ် လၢညါန့ၣ် ကဟဲဝဲဒၣ်လီၤဘီလီၤမုၢ်မး ဘၣ်ဆၣ်နာ်က့ဒီး ခဲခါအံၤဟဲက့ၤဝဲဒၣ်ကကန့ၣ်တဘူၣ်လၢၤဘၣ်နီၤ. ယိၤကွဲးဝဲဒၣ်ဒ်အံၤ ขณะนี้กองทัพพม่าได้เลือกเดินทางมา ในพื้นที่เป็นกลุ่มเล็กๆ แทน ဟဲဝဲဒၣ်အါအါဂီၢ်ဂီၢ်ဒ်သိးလၢညါတဘူၣ်ဘၣ်, တၢ်ဟဲဒီး မ့ၢ်ဟဲအါအါဂီၢ်ဂီၢ်န့ၣ်ဒီး သံတ့အါက့မ့ၢ်နီၤ, အသုဝဲသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်ဂီၢ်မုၢ်ဂီၢ်ပၤအဃိသတးဒီး ခဲခါအံၤ ဟဲဝဲဒၣ်ဒ်န့ၣ်တဘူၣ်လၢၤဘၣ်, လၢညါန့ၣ် ဟဲကးဘ့ၣ် 90 ခဲခါအံၤ ဟဲက့ၤဝဲတဘ့ၣ်အခံဘ့ၣ်ဧါ ဒ်န့ၣ်လီၤ, ဟဲက့ၤဝဲအါတဘူၣ်လၢၤဘၣ်. ဝံၤလီၤန့ၣ် လၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ ပယီၤသုးလၢအအိၣ်ဝဲဒၣ်လၢဃိၣ်လီၤကျိနံၤသ့ၣ်တဖၣ်လၢဝ့ၡါဒီ အသုဝဲသ့ၣ်တဖၣ်န့ၣ် ကရံၣ်နံၤအသုး လဲၤခးအသုဝဲသ့ၣ်တဖၣ်ဖဲ လါမ့ၤတလါညါအံၤထီၣ် 7 သီဖဲအပူၤကွံာ်စ့ၢ်ကီး, ဒီးတၢ်လဲၤခးဝဲဒၣ် တဘျီန့ၣ်ဒီး တဲဝဲဒၣ်ပယီၤသုးန့ၣ် သံဝဲဒၣ်ဃုဂၤ ပၣ်ဃုာ်စ့ၢ်ကီးဝဲဒၣ်ဒီးပယီၤအသုးခိၣ်တဂၤ, လၢပှၤသံအကျါန့ၣ် ပၣ်ဃုာ်ဒီးပယီၤအသုးခိၣ်တဂၤန့ၣ်လီၤ. အဃိသတးန့ၣ်ဒီး တဲဝဲဒၣ်စးထီၣ်မ့ၢ်လၢပယီၤသုးဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ပှၤသဝီဖိပှၤဝ့ၢ်ဖိလၢကရံၣ်နံၤသ့ၣ်တဖၣ်န့ၣ် အဝဲပယီၤခီနီၤ ကွဲးဝဲဒၣ်ဒ်မ့ၢ် ประชาชนในรัฐกะเหรี่ยงถูกทหารพม่าสังหารแล้ว 262 คน တဲဝဲဒၣ်လၢကရံၣ်နံၤအကီၢ် စးထီၣ်မ့ၢ်လၢပယီၤသုးဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ပယီၤသုးလဲၤနုာ်လီၤမၤသံဝဲဒၣ်ပှၤကရံၣ်နံၤသဝီဖိသ့ၣ်တဖၣ်ခဲလၢာ် 262 ဂၤညါန့ၣ်လီၤ. ဝံၤဘျီန့ၣ်ဒီး ပှၤလၢအထီဒါပယီၤသုးသ့ၣ်တဖၣ် ခီပညီပှၤလၢအစိာ်တၢ်စုကဝဲၤလၢအထီဒါပယီၤသုးသ့ၣ်တဖၣ်န့ၣ် အဝဲဒၣ်သံစ့ၢ်ကီးဝဲဒၣ် 116 ဂၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိတခါ လၢ Transborder News အဝဲကွဲးလီၤဝဲဒၣ်နီၤ အဝဲ မ့ၢ်ဝဲဒၣ်တၢ်ကစီၣ်သန့တခါလၢ ကွဲးလီၤဝဲဒၣ်တၢ်ကစီၣ်ကလုာ်ကလုာ်လီၤ. ကညီတၢ်ကစီၣ်တကွဲးက့ၤနီၤ လီၤဆီဒၣ်တၢ်ကရံၣ်နံၤ ယဆိကမိၣ်ဒၣ်လၢအသုဝဲဘၣ်ဒီးကအိၣ်ဘူးဘၣ်ယၤဒီးကရံၣ်နံၤအတဲတဘၣ်ဘၣ်နီၤ အဝဲထံၣ်အ post လီၤ တၢ်ဂ့ၢ်တၢ်ကျိၤဘၣ်ဃးဒီးကရံၣ်နံၤအါန့ၢ်ပှၤဂၤတစဲးဖိနီၤ တၢ်ကစီၣ်လၢဂုၤဂၤဒီး ပတထံၣ်ကြီဘၣ်လၢယိၤတၢ်ကစီၣ်နာ်က့ မ့တမ့ၢ် Transborder News ဘၣ်န့ၣ် ပတထံၣ်ဘၣ်ကြီဘၣ်နီၤ အါတက့ၢ်လၢ အဝဲဒၣ် Transborder News အဝဲ post လီၤဝဲဒၣ်ဘၣ်ထွဲဘၣ်ဃးလိာ်သးဒီး ကရံၣ်နံၤအဂ့ၢ်ကျိၤအါန့ၢ်ပှၤဂၤတစဲးဖိန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဒုးတၢ်ယၤ လၢကရံၣ်နံၤကီၢ်တကပၤ အသုဝဲခိးခးဝဲဒၣ်ပယီၤဒီးပယီၤသုးသ့ၣ်တဖၣ်န့ၣ်သံ ဒီးဘၣ်ဒိဝဲဒၣ်တဘျုးဂၤညါန့ၣ်လီၤ. ဒီးဘၣ်တၢ်ဖီၣ်တမူ ပယီၤသုးချုးဝဲဒၣ်ခံဂၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် Transborder News အတၢ်ကစီၣ်လၢကွဲးလီၤဝဲဒၣ် ဖဲတနံၤညါအံၤ ဒီးယဟံးန့ၣ် ယဟဲကတိၤကျိာ်ဒုးထံၣ်ဒုးသ့ၣ်ညါ ဒုးနၢ်ဟူက့ၤ တမူတကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်လၢကညီကျိာ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.